ဂီၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တၢ်ဂီၤမူတခါအံၤဒီး ယကတဲလီၤဆိလၢ အဝဲဒၣ်တၢ်ကစီၣ်, မ့မ့ၢ်လၢတၢ်ဂီၤမူခဲကၢၤတခါမး, ယကပာ်ဖျါထီၣ်က့ၤကျိၣ်စ့ လၢပှၤလၢအဆှၢဃီၤဝဲဒၣ် လၢယစုပူၤသ့ၣ်တဖၣ်န့ၣ်လီၤ. လဲၤဆိလၢတၢ်ဂီၤမူတခါအံၤ, တၢ်ကစီၣ်တခါအံၤဒီး မ့ၢ်ဝဲဒၣ်တၢ်ကစီၣ်တခါလၢတထီဘၣ်, ကွဲးဃာ်ဝဲဒၣ်တစဲးဖိလီၤ. အဃိသတးဒီးန့ၣ်ဒီး ယကတဲပၠးညီဒီပုၢ်ဒီဝဲၢ်သ့ၣ်တဖၣ် ဖုၣ်ဖုၣ်ကိာ်ဖိန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်သန့တခါ, ကိးဝဲဒၣ်အမံၤလၢ ข่าวสดออนไลน์ အဝဲကွဲးလီၤတၢ်ကစီၣ်တခါန့ၣ် လၢမဟါတနံၤလံ ဖဲ 23 1 2024 ဖဲမုၢ်ဃ့ၢ်လီၤမုၢ်ဟါလီၤ 5 နၣ်ရံၣ် အပနံး 40 န့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲ เครื่องบินทัพพม่า มารับทหารหนีศึกชาติพันธุ์ ลื่นถลายตกรันเวย์อินเดีย เจ็บ 12 สาหัส 4 တဲဝဲဒၣ်လၢပယီၤအသုးကဘီယူၤ ကလဲၤအိၣ်က့ၤဝဲဒၣ်အပှၤသုးဖိ လၢအစံၣ်တၢ်ဒုးသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီးတဲဝဲဒၣ် ဖဲအဝဲလဲၤကၠီၣ်လီၤဝဲဒၣ်လၢကဘီယူၤပျီ လၢ India အကီၢ်အဆၢကတီၢ်ခါန့ၣ်ဒီး အကဘီယူၤန့ၣ် အနီၢ်ကီၢ်န့ၣ် လဲၤတၢ်လၢ runway န့ၣ် ဒုးဖးထီညါက့ၤ ကၠီၣ်လီၤဝဲဒၣ်ဟူကလးထံကီၢ်ဒီး အနီၢ်ကီၢ်န့ၣ်ဒီး ကဘၣ်ပတုာ်ကဘၣ် brake လံမး အတၢ်န့ၣ်မ့ၢ်လဲၤသးဒ်လဲၣ်သ့ၣ်ညါဘၣ်တဲဝဲ, အတၢ်ပလွဲတလၢကွံာ်န့ၢ်အီၤ runway ဒီးလီၤတဲာ်ဝဲဒၣ်လၢ runway အကပၤလၢနီၣ်ကျါန့ၣ် တဲဝဲဒၣ်, အဃိသတးန့ၣ် ပှၤအိၣ်လၢကဘီယူၤပူၤသ့ၣ်တဖၣ်န့ၣ်ဒီး လၢကလဲၤမၤစၢၤကလဲၤဟံးက့ၤအပှၤသ့ၣ်တဖၣ်န့ၣ် အဂီၢ်ကဲထီၣ်က့ၤလၢ ဘၣ်ဒိဘၣ်ထံးဝဲဒၣ်ခဲလၢာ်န့ၣ် 12 ဂၤ, ဒီးလၢပှၤ 12 ဂၤအကျါအံၤန့ၣ် တၢ်ကစီၣ်တဲဝဲဒၣ်လၢအနးတချုးလွံၢ်ဂၤန့ၣ်လီၤ. ကလဲၤအိၣ်က့ၤတၢ်န့ၣ်ဒီး လၢအကစၢ်ကဘၣ်က့ၤဖးထီက့ၤဘီက့ၤမုၢ်ကဒါက့ၤခီ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒ်သိးဒီးပသ့ၣ်ညါအသိးလီၤ. တၢ်လၢပယီၤသုးအဝဲခးလီၤဝဲဒၣ်အသးဒီး AA ဒီးကဆ့ၣ်ဒီးဆီ လၢဟီၣ်ကဝီၤဖဲန့ၣ် လၢကီၢ်လၤသူအကီၢ်ဆၢဒီးပယီၤကီၢ်ဆၢသ့ၣ်တဖၣ်န့ၣ်ဒီး ဒ်သိးဒီးပသ့ၣ်ညါလၢတၢ်ကစီၣ်ပာ်ဖျါဝဲဒၣ်အသိးလီၤ. လဲၤစံၣ်ဃီၤဝဲဒၣ်လၢကီၢ်လၤသူကီၢ်န့ၣ် တစှၤဘျီလံဘၣ်. အဃိန့ၣ်ဒီး ကီၢ်လၤသူဒီးတၢ်ဖီၣ်ဃာ်န့ၢ်အီၤ ဝံၤဘျီန့ၣ်ဒီး အသုဝဲသ့ၣ်တဖၣ်ကဆှၢဟဲက့ၤကဒါက့ၤဝဲ ကဘၣ်လဲၤဟံးက့ၤကဒါက့ၤဝဲန့ၣ်လီၤ. တၢ်ကစီၣ်န့ၣ် ကွဲးဖျါကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 23 1 2024 AFP အတၢ်ကစီၣ်ပာ်ဖျါထီၣ်ဝဲဒၣ်လၢတဲဝဲပယီၤသုးအကဘီယူၤန့ၣ် အယူၤတလၢကွံာ်ဝဲဒၣ် runway လၢကီၢ်လၤသူကီၢ်တဲဝဲ ဖဲကၠီၣ်လီၤအဆၢကတီၢ်ခါန့ၣ် ကလဲၤအိၣ်က့ၤဝဲဒၣ်အပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ် တဲဝဲဒၣ်ဘၣ်ဒိ 12 ဂၤန့ၣ်လီၤ. ကဘီယူၤတဘ့ၣ်အံၤန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် မ့ၢ်ဝဲဒၣ် ကဘီယူၤအမျိုးအစားကိးဝဲဒၣ်လၢ Sunseed Y 8 ကဘီယူၤဝဲအံၤ ဘၣ်တၢ်တ့ထီၣ်ဝဲဒၣ်လၢတရူးအကီၢ် ယူၤလီၤဝဲဒၣ်ဒီး လဲၤတုၤလၢကီၢ်လၤသူကီၢ်လံ, ကကၠီၣ်လီၤဝဲဒၣ်န့ၣ်ဒီး ကၠီၣ်လီၤဝဲဒၣ်လံ, ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢ အတၢ်န့ၣ်ဒီး လဲၤတလၢကွံာ်န့ၢ်အီၤလၢ runway အချၢ, ကဘီယူၤအပျီန့ၣ်မ့ၢ်ဝဲဒၣ်လၢ Lengboy ကဘီယူၤပျီ အိၣ်ဝဲဒၣ်လၢ Mizoram State ကီၢ်လၤသူကီၢ်အပူၤန့ၣ်လီၤ. တၢ်ကစီၣ်ကွဲးဖျါကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ India ကဘီယူၤပျီပှၤဘၣ်မူဘၣ်ဒါ ပကိးတၢ်ကတိၤအဖုၣ်ဖုၣ်န့ၣ်လၢ AAI အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ကဘီယူၤတဘ့ၣ်န့ၣ် အခီပညီပယီၤသုးကဘီယူၤတဘ့ၣ်န့ၣ် အသုဝဲသ့ၣ်တဖၣ်န့ၣ် ကဟဲအိၣ်က့ၤဝဲဒၣ်အပှၤ လၢအအိၣ်တ့ၢ်က့ၤဝဲဒၣ်ဒံးခဲလၢာ်န့ၣ် 92 ဂၤ, အခီပညီန့ၣ် အပူၤကွံာ်န့ၣ် ပယီၤသုးလဲၤစံၣ်ဃီၤဝဲဒၣ်ခဲလၢာ်န့ၣ် ဘူးထီၣ်အဂၤ 300 ညါ 278 ဂၤဘၣ်ယၤ, က့ၤကွံာ်ဝဲဒၣ် အဂၤ 180 ဘျဲၣ်လံ ဖဲအတဟါတနံၤန့ၣ်, ဒီးဖဲမဟါတနံၤန့ၣ် အ 92 ဂၤန့ၣ်ဒီး ကလဲၤဟံးဝံၤက့ၤဝဲတဲဝဲဒၣ်ဒ်န့ၣ်, ကလဲၤဟံးကွံာ်ဝဲ ဝံၤဘျီန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် အဝဲ တဘၣ်သးပာ်ဖျါမံၤဘၣ်, ဘၣ်မနုၤအဃိသတးလဲၣ် တဲဝဲဒၣ် AAI အပှၤဘၣ်မူဘၣ်ဒါန့ၣ် တအဲၣ်ဒိးဟ့ၣ်ဝဲဒၣ် တၢ်ကစီၣ်ဘၣ်, အခီပညီန့ၣ် တအဲၣ်ဒိးဒုးသ့ၣ်ညါဝဲဒၣ်ကဘီယူၤ အတၢ်လဲၤတလၢကွံာ်ဝဲဒၣ် runway တဘ့ၣ်အံၤ အကစီၣ်ကဘၣ်ဟးထီၣ်လၢတၢ်ချၢဘၣ် တဲဝဲဒၣ်ဒ်န့ၣ်, ဘၣ်ဆၣ်နာ်က့ဒီး ပှၤလဲၤထံၣ်ချုးကးဝဲဃဲကလး ပှၤတဂၤန့ၣ်ဒီး အဝဲတပာ်ဖျါမံၤဘၣ်, တဲဖျါထီၣ်ဝဲဒၣ်ဒ်အံၤ တဲဝဲ ပယီၤသုးကဘီယူၤတဘ့ၣ်န့ၣ် ဟဲကၠီၣ်လီၤဝံၤဘျီန့ၣ်ဒီး အတၢ်န့ၣ်မ့ၢ်မၤဝဲဒၣ်ဒ်လဲၣ်သ့ၣ်ညါဘၣ်, မ့ၢ်အသးပ့ၤနီၣ် brake ဝဲခီဧါ, မ့ၢ်ကဘီယူၤအ brake ဟးဂီၤခီဧါ, မ့တမ့ၢ်ဘၣ်ခီကဘီယူၤဘ့ၣ်န့ၣ် တကျိၤပျုၤဘၣ်, ခီဖျိလၢပကတဲတ့ၢ်မး ဘၣ်တၢ်တ့ဝဲဒၣ်တဂ့ၤထဲန့ၣ်တၢ်ဘၣ်ခီဧါ, အဘၣ်ပတုာ်လံန့ၣ်တပတုာ်ဘၣ်, ပလွဲလၢပ ပကၠီလီၤဒုး ယူၤမူဒံးဝဲဒၣ်လၢအခီၣ်န့ၣ် ယကန့ၣ်မး တမ့ၢ်လၢအိၣ်ဒံးလၢ အခီၣ်တတုၤလီၤဘၣ်ဒုး တမ့ၢ်ဘၣ် အခီၣ်ဒုးတုၤလီၤလံ ဘၣ်ဆၣ်န့ၣ် အတၢ်န့ၣ် ယဝါဖးထီလိၤန့ၢ်အီၤသုဘၣ် ဃၣ်က့ၤဝဲအခိၣ် ဃၣ်က့ၤဝဲအခံတန့ၢ်လၢၤဒီး ပှၤကၢလီၤဝဲဒၣ်သးလၢကျဲကပၤဒ့ခံဒီးဒီၣ်ဃီၤဖဲန့ၣ် ကဘီယူၤပူၤန့ၣ်ဒီး ပယီၤသုး အပှၤဘၣ်မူဘၣ်ဒါအိၣ်ဝဲဒၣ်ခဲလၢာ် 12 ဂၤ, 12 ဂၤန့ၣ် ဖုသံပျီၢ်ဂီၤဘၣ်မၤသးက့လီၤ တဲဝဲ, ဘၣ်ဒိဝဲဒၣ်လၢကျါ လၢပှၤ 12 ဂၤကျါန့ၣ် တဲဝဲ နးတချုးလွံၢ်ဂၤန့ၣ်လီၤ တဲဝဲဒၣ်ဒ်န့ၣ်, မၤတဘၣ်ဘၣ် တၢ်လၢကဘီယူၤအတၢ်ဘၣ်ဒိဘၣ်ထံးခါဒုး အကဲထီၣ်သးသ့, ဒီးအကဲထီၣ်သးန့ၣ်ဒီး မ့မ့ၢ်လၢထံဂုၤကီၢ်ဂၤ အပှၤဘၣ်ဒိဘၣ်ထံးန့ၣ်ဒီး ပကတဲတ့ၢ်မးတမျိုး ဘၣ်တဘၣ်တကဲထီၣ်တၢ်ကစီၣ်ကြီဘၣ်သ့ အတၢ်အံၤ အလဲၤဘၣ်ကဒီးလၢဖးပယီၤ ဘၣ်ဒီးလၢမ့ၢ်အီၤလဲၣ်အပှၤ အကဘီယူၤကဒီး တပျၢ်ညါန့ၣ် အဝဲမံၤကၠီၣ်ထီၣ်ဒီးဝဲဒၣ်ယါဒီး ဒီးတၢ်ပှၤအိၣ်ခိးဆိၣ်အီၤအိၣ်ဒီးဒူၣ်ညါဒီး ကီၢ်ပယီၤပူၤန့ၣ် ပှၤအိၣ်ခိးဆိၣ်ပယီၤ တမ့ၢ်ထဲပှၤကညီတဖုဘၣ်, ပှၤကညီဆိၣ်ဆိၣ် ကဆ့ဆိၣ်ဆိၣ် အဝဲဒၣ် မ့ၢ်ဒီဒူၣ်ညါ ပှၤဆိၣ်ဝဲန့ၣ် ကယါပာ်လီၤ ပှၤတဆၢဂ့ၤဆၢဝါအိၣ်ကြီဘၣ်ပှၤဒူၣ်န့ၣ်, အဃိသတးဒီးန့ၣ် ပှၤလၢအပာ်ဖျါထီၣ်တၢ်တဂၤန့ၣ် ဒီးစံးဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ တၢ်ကစီၣ်န့ၣ် ပာ်ဖျါက့ၤဝဲဒၣ်ဆူမဲာ်ညါလၢခံ တဲဝဲဒၣ်အတၢ်န့ၣ် တဘံၣ်ဘၢတသ့ဘၣ်နၤ, ဘံၣ်ဘၢတသ့လၢၤဘၣ်, အဝဲ TV လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် တုၤမ့ၢ်လၢအနၢ်ဟူဘၣ်တၢ်ကစီၣ်ဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး လဲၤဒိလီၤဝဲဒၣ်, ဝံၤဘျီန့ၣ် ဟဲက့ၤပာ်ဖျါထီၣ်ဝဲဒၣ်လၢအ TV ပူၤ တဲဝဲ, ဒီးကဘီယူၤတဘ့ၣ်န့ၣ် တၢ်ကစီၣ်ကွဲးဝဲဒၣ်လၢယိၤကျိာ်တဲဝဲဒၣ် ขน แสดงส่วนลำตัวเครื่องบินโค้งงอ ถลายลงตลิ่งทาง တဲဝဲဒၣ် ကဘီယူၤတဘ့ၣ်န့ၣ် သူအီၤတသ့လၢၤဘၣ် မ့ၢ်တဲလိၤလိၤ, ခီဖျိလၢအဝဲ တၢ်န့ၣ်ကဲးကၢအသးဒိၣ်တလၢန့ၣ်ဒီး တဲဝဲကဘီယူၤန့ၣ် ဝံၤဘၣ်မးအသးဒ်သိးဒီး သၣ်မီၤကျ့ၤသၣ်န့ၣ်လီၤ တဲဝဲဒၣ်ဒ်န့ၣ်, အနီၢ်ကီၢ်န့ၣ် အတၢ်မ့ၢ်တလီၤန့ၢ်အီၤလၢ အဝဲနီၢ်ကျါဘၣ်န့ၣ် အကဘီယူၤအမဲာ်ညါန့ၣ် တအိၣ်ဒီးပီၣ်လဲၣ်ဒီး တၢ်ကညွံလီၤလၢပီၣ်လဲၣ်ပူၤတၢ်န့ၣ်, မ့ၢ်ညွံလီၤလၢပီၣ်လဲၣ်ပူၤဒီးတဲဘၣ်ယၤတဂ့ၤ, နတၢ် 12 ဂၤန့ၣ် တမ့ၢ်လၢကဲထီၣ်ပှၤကူပှၤကညီလၢၤဘၣ်, အဝဲန့ၣ်က့ၤဘီက့ၤမုၢ်လိၤလၢ တၢ်သံဒိၣ်အအိၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါဒုးအိၣ်တ့ၢ်က့ၤဘၣ်ခိၣ်ဘၣ်ဒါဒံး, ယကတဲပျးကညီတစဲးဖိလီၤ. တဲဝဲဒၣ်ပယီၤသုးန့ၣ်ဒီး စးထီၣ်မးလၢအသုဝဲခးလီၤဝဲဒၣ်အသး သိၣ်မှံၤသၢဖုမၤမူးနီၢ်အီၤဘျီန့ၣ်ဒီး တၢ်ဆၢကတီၢ်ခံလါဘျဲၣ်ဘျဲၣ်အတီၢ်ပူၤန့ၣ် တဲဝဲအသုဝဲသ့ၣ်တဖၣ်လဲၤစံၣ်ယီၤကီးဝဲဒၣ်လၢကီးလးသူကီၢ်န့ၣ် ကအိၣ်အဂၤ 700 ညါ တဲဝဲ, ပှၤတဆၢန့ၣ် ပှၤပျံၤတၢ်ဒုး ပှၤစံၣ်တၢ်ဒုးလဲၤလဲၤလီၤ, ခးလိာ်သးဒီးကလုာ်ဒူၣ်တဘူၣ်ဘၣ် အဃိသတးဒီးန့ၣ် မၤတဘၣ်ဘၣ် ခီဖျိလၢခးတဘူၣ်ဘၣ်ဒီး ဘူးလိာ်သးဒီးကီးလးသူကီၢ် ကလဲၤစံၣ်ညီလၢကီးလးသူကီၢ်ထံၣ်ဧါ, တၢၤကွံာ်ကျိတၢၤကွံာ်ဝၣ် ပပစံၣ်ယီၤကီးဝဲဒၣ်လၢကီးလးသူကီၢ်သုဘၣ်န့ၣ်, ခီဖျိလၢအသုဝဲသ့ၣ်တဖၣ်ဘၣ်သဂၢၢ်ခးလိာ်သးဒီး ကလုာ်ဒူၣ်သ့ၣ်တဖၣ်တဘူၣ်ဘၣ်, တကးဒံးစ့ၢ်ကီးဘၣ် လၢလီၢ်ကဝီၤလၢအဘူးလိာ်သးဖဲန့ၣ် ပယီၤဒီး ကီးလးသူအကီၢ်ဆၢန့ၣ် ကလုာ်ဒူၣ်ဂံၢ်ဆူၣ်ဒီး တဲဝဲဖဲန့ၣ်န့ၣ်, ကလုာ်ဒူၣ်သ့ၣ်တဖၣ်န့ၣ် ဂဲၤကလံၣ်ပာ်ကဝ့ၤ ဒုးတၢ်ဆူၣ်မး, အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်လီၤပျံၤလီၤဖုးလၢပယီၤသုးသ့ၣ်တဖၣ်အဂီၢ် တူၢ်ဝဲတန့ၢ်ကီးဝဲတက့ၢ်ဘၣ်, ခီၣ်ဆၢဝဲဒၣ်တန့ၢ်ဘၣ် သဂၢၢ်ဝဲဒၣ်တဘူၣ်ဘၣ်, အဃိန့ၣ် လဲၤစံၣ်ဝဲဒၣ်လၢကီးလးသူကီၢ်, ဒီးကီးလးသူကီၢ်ပာ်ဖှိၣ်ပာ်ဖှိၣ်ပာ်ဖှိၣ်န့ၢ်က့ၤအသုးသ့ၣ်တဖၣ်န့ၣ် တဲဝဲဘူးကတုာ်အဂၤ 700 ခီ, လၢတၢ်ဆၢကတီၢ် ခံလါဘျဲၣ်ဘျဲၣ်သၢလါအတီၢ်ပူၤအံၤန့ၣ် တဲဝဲ, အဃိသတးဒီးန့ၣ် တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါ ယကတဲကညီလၢအကတၢၢ်ဖဲအံၤလီၤ. တဲဝဲဒၣ်လၢ ကီးလးသူပာ်ဖျါထီၣ်ဝဲ တဲဝဲဒၣ်ပယီၤသုးခဲလၢာ်န့ၣ် ဖဲမဟါတနွံန့ၣ် အိၣ်တ့ၢ်က့ၤဝဲဒၣ် 276 ဂၤ, 276 ဂၤန့ၣ်ဒီး တဲဝဲဒၣ်လၢဖဲအတဟါတနံၤ ဖဲလါထီၣ် 22 သီန့ၣ် ဘၣ်တၢ်က့ၤ ကၠီၤက့ၤကိးကဒါက့ၤလၢအသုဝဲသ့ၣ်တဖၣ်အထံလီၢ်ကီၢ်ပူၤန့ၣ် 184 ဂၤလံ တဲဝဲဒၣ်, ဖဲ 22 သီန့ၣ် ဘၣ်တၢ်က့ၤကိး 184 ဂၤလံ. အဃိသတးဒီးန့ၣ် ဖဲမဟါတနံၤန့ၣ်ဒီး အိၣ်တ့ၢ်က့ၤဝဲဒၣ် 92 ဂၤ လၢပှၤကလဲၤဟံးဝံၤန့ၢ်က့ၤအသုဝဲသ့ၣ်တဖၣ် ဘၣ်ဆၣ်သနာ်က့ဒီးန့ၣ် ကဘီယူၤလၢလဲၤဟံးန့ၢ်တၢ်တဘ့ၣ်န့ၣ်ဒီး ပမ့ၢ်တဲတၢ်ကတိၤလၢအဖုၣ်ဖုၣ်န့ၣ်ဒီး ကဲထီၣ်လၢတၢ်ဘၣ်ဒိဘၣ်ထံး ကၠီၣ်လီၤဝဲဒၣ် မုာ်မုာ်တမုာ်မုာ် ခီဖျိလၢပှၤလၢကဒိးထီၣ်ကဘီယူၤသ့ၣ်တဖၣ်န့ၣ် မ့ၢ်ပှၤအၢမ့ၢ်ပှၤသီဃိဧါသ့ၣ်ညါဘၣ် ကဘီယူၤတဘၣ်သးတူၢ်လိာ်ဘၣ်. အဃိသတးဒီးန့ၣ်ဒီး ကဘီယူၤလဲၤလီၤတဲာ်ဝဲဒၣ်လၢ runway အကပၤ လၢနီၢ်ကျါ တုၤဒၣ်လဲာ်လၢကဘီယူၤတဘ့ၣ်န့ၣ် က့ၣ်ကွဲၢ် နီၢ်သူအီၤတသ့လၢၤဘၣ်န့ၣ်လီၤ. မ့မ့ၢ်မ့ၢ်တကးက့ၣ်ကွဲၢ်န့ၣ်ဒီး ပကတဲတ့ၢ်မးလၢ ပှၤလၢအဘှီကါသ့န့ၣ် မၤလိာ်ထီၣ်ဝဲဒၣ်ညီဒံးမး. မ့မ့ၢ်လၢကဘီယူၤက့ၣ်ကွဲၢ်ဒ် ဆၢမတၤတမ့ၢ်တၢ်ညီလၢၤဘၣ်. နဘၣ် ပဲာ်ကွံာ်အီၤန့ၣ် ဘၣ်မၤလၢအသီတဘ့ၣ်လီၤ. ဒီးဘၣ်ဒီးလၢမ့ၢ် online အတၢ်ဟဲနုာ်တဘၣ်ဂီၢ်ဘၣ်ကါအံၤဒုး ယဆိကမိၣ်သးအခိၣ်သၣ်ခံကဆါတၢ်ဃီ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ လၢဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.